Okay, ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတချုးလၢပကလဲၤဝဲတၢ်ကစီၣ်ဘၣ်ဒီး တနံၤညါအံၤတၢ်ကစီၣ်ဒုးကအိၣ်ဝဲသၢပတီၢ်လီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ဒုးအိၣ်ဒီဒူၣ်ညါ, သနာ်က့ကွဲးကျိာ်ထံလၢကညီကျိာ် ပှၤကွဲးတၢ်ဆၢကတီၢ်ယံာ်လၢအနၣ်ရံၣ်စ့ၢ်ကီးမ့ၢ်နီၤ, တၢ်ကစီၣ်တဖျၢၣ်ဒီးတဖျၢၣ်န့ၣ် ဘၣ်ကွဲးကယီကယီမ့ၢ်နီၤ, န့ၣ်မးန့ၣ် ယကွဲးဖုၣ်လီၤဒံးမ့ၢ်နီၤ. ဒီး ဒီပုၢ်ဒီဝဲၢ်တနီၤနီၤ သံကွၢ်ယၤနီၤ, သံကွၢ်ယၤမ့ၢ်န တမံတဂ့ၤဧါ တဲယၤနီၤ, သနာ်က့နီၤ ဒီပုၢ်ဒီဝဲၢ်နီၤ ယဲယလီၤတၢ်မၤန့ၣ် ယမၤတၢ်မၤလၢဆဲကဲၡ့မ့ၢ်နီၤ, ယမၤတၢ်မၤလၢဆဲကဲၡ့န့ၣ် စးလၢဟါလီၤခီ 4 နၣ်ရံၣ်န့ၣ် ယလဲၤတၢ်မၤနီၤ, လီၤဒုးဒီးတၢ်မၤန့ၣ်ပျၢ်လၢဂီၤခီ 3 နၣ်ရံၣ်, 3 နၣ်ရံၣ်ဒီးဟဲက့ၤတုၤလၢဟံၣ်န့ၣ် ပၢ်လီၤလၢ 3 နၣ်ရံၣ်တခီမ့ၢ်နီၤ, ဒီးဟဲက့ၤတုၤ ပတဲဒီး ဟဲက့ၤတုၤဒီးလုၢ်ထံလုၢ်နိအီၣ်အီဝံၤဒီး ဖးတၢ်ကစီၣ်ကွဲးတၢ်ကစီၣ်မ့ၢ်နီၤ, ဒီးတၢ်ဆၢကတီၢ်ယံာ်ဒီးဖဲန့ၣ် တုၤလၢခဲခဲအံၤန့ၣ် ဟဲတဲပၠးန့ၢ်ဒီပုၢ်ဒီဝဲၢ်တၢ်ကစီၣ်မ့ၢ်နီၤ, ဒီးပာ်လီၤတၢ်ကစီၣ် ဒီး edit ဝံၤမတၤဝံၤနီၤ, နဘၣ် edit ဒီးဝဲဒၣ်နဘၣ်ပာ်လီၤက့ၤနီၤ, edit မ့ၢ်ဝံၤဒီးနဘၣ်က့ၤ post လီၤက့ၤန့ၣ် ဘၣ်တဂီၤတဂီၤန့ၣ် အဝဲယမံလၢဂီၤခီ 7 နၣ်ရံၣ် ဘၣ်လီၤတုၤလၢ 8 နၣ်ရံၣ်နီၤ, ဂီၤခီ 8 နၣ်ရံၣ်လၢန့ၣ်မ့ၢ်နီၤ, 8 နၣ်ရံၣ်ဒီးအဝဲဒၣ် မံတၢ်ဆၢကတီၢ်တအါဘၣ်ယၤန့ၣ် ယမံအါတက့ၢ် 5 နၣ်ရံၣ် 4 နၣ်ရံၣ်ထဲန့ၣ်လီၤမ့ၢ်နီၤ, 5 နၣ်ရံၣ် 4 နၣ်ရံၣ်ထဲန့ၣ်လီၤ တနံၤတီၢ်ပူၤန့ၣ်, ဝံၤလီၤဒုးဒီးဂဲၤဆၢထၢၣ်ဘၣ်လဲၤတၢ်မၤဒ်န့ၣ်မ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤဒုးဒီး အဝဲတၢ်ဂ့ၢ်တၢ်ကျိၤဒုး ပမ့ၢ်ကွဲးခဲလၢာ်ဒုး ပကွဲးတလၢာ်လၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ, အိၣ်ဒီဒူၣ်လီၤ. ဒီးဒီပုၢ်ဒီဝဲၢ်တနီၤနီၤဒုးကသ့ၣ်ညါထွဲ လၢဖးတၢ်ကစီၣ်မုာ်သ့ၣ်တဖၣ်ဒီးကဖးဒီးကနၢ်ပၢၢ်ကသ့ၣ်ညါအိၣ်ဝဲလံ. ဒီးဒီပုၢ်ဒီဝဲၢ်တနီၤနီၤဒီးကကနၣ်ဘၣ်စ့ၢ်ကီးလၢတၢ်ကစီၣ်သန့အိၣ်ဒီဒူၣ်ဒီထၢစ့ၢ်ကီးလီၤ, လၢကညီ အဝဲတၢ်ကစီၣ်တကပၤဒီးကနၢ်ဟူကသ့ၣ်ညါထွဲအိၣ်စ့ၢ်ကီးလံ. ဒီးလၢဒီပုၢ်ဒီဝဲၢ်လၢအကနၣ်စ့ၢ်ကီးအံၤတၢ်ကစီၣ်သ့ၣ်တဖၣ်မ့ၢ်နီၤ, အဝဲန့ၣ်အီၤဒုးဒီး အဝဲလၢအံၤတၢ်ကစီၣ်တကပၤဒီး အဝဲတဆိလိာ်ဘၣ်မဲာ်ညါဘၣ် ယၤဒုးစဲးခံလီၤတဲသ့လီၤမ့ၢ်နီၤ, ဘၣ်မနုၤဃိလဲၣ်တၢ် လၢတၢ်ဖံးတၢ်မၤတပတီၢ်ဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတနံၤညါလၢအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်အီၤဒုးန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုးန့ၣ် အိၣ်ဝဲဒၣ်သၢပတီၢ်မ့ၢ်နီၤ, သနာ်က့တၢ်ကစီၣ်အီၤဒုးန့ၣ် ယပာ်ဖှိၣ်ဃုာ်ဒီးကညီကွဲၤလ့လိၤသန့တၢ်ကစီၣ်တနီၤ ပာ်အဝဲလီၤပလိာ်ဃုာ်အသးအဲၣ်ဒိးတဲဒ်န့ၣ်မ့ၢ်နီၤ. တၢ်ဂ့ၢ်အီၤဒုးန့ၣ် အဝဲတၢတခါန့ၣ် မ့ၢ်ဝဲဒၣ်ဒ်အံၤ ဒ်ပသ့ၣ်ညါအသိးမ့ၢ်နီၤ, လၢအဝဲဒၣ်လ့က့ၢ်ကီး မုၢ်ထီၣ်တကပၤမ့ၢ်နီၤ, လၢအစီၤစုၤဝဲဒၣ်ဒီး လ့က့ၢ်ကီးတၢ်လီၢ်လၢအမ့ၢ်ဝဲဖလူ ဟီၣ်ကဝီၤန့ၣ် သုးမီၤစိရိၤတကပၤအဲၣ်ဒိးလီကီဝဲလံ, အဲၣ်ဒိးလီကီဒီးကမၤန့ၢ်ဆိဝဲဖလူ မီၤစိရိၤဒီး BGF မ့ၢ်နီၤ. အဃိန့ၣ် တၢ်ဒုးကဲထီၣ်လံမ့ၢ် ဒီပုၢ်ဒီဝဲၢ်, တၢ်ဒုးန့ၣ်ကဲထီၣ်ခံတီၤ, ကဲထီၣ်ဝဲဒၣ်လၢ မ့လပၣ်ဒီးဖလူဘၢၣ်စၢၤတတီၤ, အဝဲဒၣ် အ့ကၠ့မံယၤဒီး မ့လပၣ်ဘၢၣ်စၢၤတတီၤဒ်န့ၣ်, ဒီးတၢ်ဒုးန့ၣ်အဂ့ၢ်အကျိၤဟဲသးဒ်လဲၣ်, ဒီးအဝဲမၤသးဒ်လဲၣ်ဟီဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တစဲးမ့ၢ်နီၤ. ဒီးတခါဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် သုးမီၤစိရိၤ ကဘီယူၤလဲၤတၢၤလီၤကဒီးမ့ၣ်ပိၢ်လၢသုးက့တၢ ကၠဲၣ်ထိးကီၢ်ဆၣ်အပူၤမ့ၢ်နီၤ, လၢသဝီခံဖျၢၣ်ကိးဒၣ်လၢအအိၣ်ဝဲဒၣ်လၢကၠဲၣ်ထိးတကပၤမ့ၢ်နီၤ, ကိးဒၣ်လၢ ကိးဒၣ်ကၠဲၣ်ဖၠၣ်နီၤ, ကၠဲၣ်ဖၠၣ် sorry ကၠဲၣ်ဖၠၣ်နီၤ, ကိးဒၣ်လၢကၠဲၣ်ဖၠၣ်ဒီးနၢ်စ့ၤသဝီနီၤ, သဝီခံဖျၢၣ်အံၤနီၤ, ကၠဲၣ်ဖၠၣ်ဒီးနၢ်စ့ၤသဝီ, သဝီခံဖျၢၣ်အံၤဒီးတၢ်ဘၣ်ဒိဘၣ်ထံးစ့ၢ်ကီးကမျၢၢ်အိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်ဒ်အံၤ ဒီပုၢ်ဒီဝဲၢ်နီၤ, ပကလဲၤတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒ်န့ၣ် တဲဝဲဒၣ်ဒ်အံၤ, သုးမီၤစိရိၤတၢ်သံတၢ်ဘၣ်ဒိဒီး ဘၣ်ဒိဖးအါညါနီၤ. ဒီးဖဲနီၤ ပသ့ၣ်ညါလၢသုးက့ဃုတၢ်ဒုးအံၤဒီးကပိာ်ထွဲဃုာ်အသးစ့ၢ်ကီးဒီးတၢ်ဒုးလၢ ပသ့ၣ်ညါလၢလီၤလၢအဝဲတတီၢ်နီၢ်ကစၢၢ်ချၢတကပၤစ့ၢ်ကီးကပိာ်ထွဲသးဒ်န့ၣ်အိၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်တၢ အဝဲ sorry သုးက့နီၣ်ဂံၢ်ဃုမ့ၢ်နီၤ, သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤမ့ၢ်နီၤ, တၢ်လၢကီးတရံးကီၢ်ဆၣ်န့ၣ် တိာ်ပျိၢ်လိာ်အသးလၢတီနီၢ်ကစၢၢ်ယၢ်ခီယၢ်ပၤခံပၤလၢာ်လီၤဒ်န့ၣ်မ့ၢ်နီၤ, လၢကီၢ်ဆၢထံးတကပၤ ဒီးလီၤကဒါက့ၤတုၤလၢအဝဲဒၣ် ပကတဲလဲၣ်လၢအဝဲဒၣ် တုၤဃီၤဝဲဒၣ်လၢ အဝဲတလၢၤဒီးကညီကီၢ်စဲၣ်အဆၢ ဒီးအဝဲကတၢၢ်က့ၤဝဲဒၣ်ဖဲ ပမ့ၢ်တဲတၢ်ကတိၤန့ၣ် လၢ Giant အထံကျိဖဲန့ၣ်စ့ၢ်ကီးမ့ၢ်နီၤ, န့ၣ်လီၤ. တဲဝဲဒၣ်ဒ်န့ၣ်, ဒီးရၤမတံဝ့ၢ်ကလံၤထံး လၢအမ့ၢ်ဝဲဒၣ်ဖလူသဝီတကပၤန့ၣ် BGF ဟီၣ်ကဝီၤ ဖလူသဝီတကပၤန့ၣ် တဲဝဲဒၣ်မ့ၢ်နီၤ, BGF ဟီၣ်ကဝီၤလွံၢ် ဒုးယၤရဲၣ်ကျဲၤဒီးဟီၣ်ကဝီၤခံဒုးယၤရဲၣ်ကျဲၤ အပှၤသ့ၣ်တဖၣ်အံၤ ပာ်ဖှိၣ်ထီၣ်အသးဒီး အဝဲသုးမီၤစိရိၤ အဝဲသ့ၣ်ကိးလီၤအသးလၢ အဝဲဒၣ်ကိးလီၤအသးလၢ အဝဲဃိးသၢဖျၢၣ်ဒုးယၤရဲၣ်ကျဲၤ ဃိးသၢဖျၢၣ်ဒုးယၤရဲၣ်ကျဲၤ အခီပညီန့ၣ် အဝဲဒၣ်ပသ့ၣ်ညါလၢ BGF တကပၤန့ၣ်မ့ၢ်ဝဲဒၣ် မီၢ်သိးအပှၤဒီးဘိးတ့ဝ့အပှၤဒ်န့ၣ်, တမ့ၢ်ဘိးတ့ဝ့လၢသုးက့တၢတဂၤန့ၣ်ဘၣ်, ဘိးတ့ဝ့လၢသုးက့တၢဒ်န့ၣ် အဝဲန့ၣ်မ့ၢ်ဝဲဒၣ်သုးဒ့ခိၣ်ပတီၢ်မ့ၢ်နီၤ, အဝဲန့ၣ်မ့ၢ်ဒၣ် 1013 1014 သုးဒ့ခံ သုးဒ့ခိၣ်မ့ၢ်နီၤ, အဝဲန့ၣ် ဘိးဒၣ်ကၠၣ်အပှၤအဝဲန့ၣ် ဘိးမီၤဆံၣ်အပှၤအဝဲန့ၣ်ဒ်န့ၣ်, အဝဲအံၤဘိးတ့ဝ့လၢသုးက့နွံလၢသ့ၣ်ကတ့ၤသဝီတ့ဝ့တဂၤအံၤမ့ၢ်နီၤ, လၢအကဲဝဲဒၣ် BGF ပှၤကတိၤတၢ်ပၢမ့ၢ်နီၤ, ထီဘိကတိၤကဘျံးကဘျၣ်တၢ်တဂၤအံၤမ့ၢ်နီၤ, အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် ဟီၣ်ကဝီၤခံဒုးယၤခိၣ်ဒီးမီၢ်သိးမ့ၢ်နီၤ, ဟီၣ်ကဝီၤလွံၢ်ဒုး အဝဲဒုးယၤရဲၣ်ကျဲၤအခိၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်သးဒီးသုးမီၤစိရိၤဒီး အဝဲသ့ၣ်ကိးလီၤသးလၢ ဗျူဟာရှစ်သုံးလုံး, ခီပညီဒုးယၤရဲၣ်ကျဲၤဃိးသၢဖျၢၣ်နီၤ, အဝဲသ့ၣ်ဒုးယၤရဲၣ်ကျဲၤဃီၤသၢဖျၢၣ်အံၤန့ၣ် အိၣ်ဝဲဒၣ်သုး အဝဲစုဒုၣ်စုတီၤဖီလာ်န့ၣ် ဝဲၤဒ့အိၣ်ဝဲဒၣ်ခံခါ, ခီပညီလၢဝဲၤဒ့ခံ, ခီပညီပမ့ၢ်တဲတၢ်ကတိၤလၢကတိၤန့ၣ် အဝဲဒၣ် group ခံဖုတဖုန့ၣ် တဲဝဲဒၣ် ပာ်ဖှိၣ်ထီၣ်သးဒီးသုးမီၤစိရိၤဝံၤ သုးကျိၤအံၤ ဟဲထီၣ်အဃိ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲလၢ KNLA, KNDO, PDF သုးပာ်ဖှိၣ်အဃိ သုးမီၤစိရိၤဘံယဲၢ်တၢ်သံတၢ်ဘၣ်ဒိအိၣ်ဝဲဒၣ်အါန့ၣ် ဟီၣ်ကဝီၤတၢ်ပၢၢ်ဆၢသုးပာ်ဖှိၣ် ပှၤဟ့ၣ်တၢ်ကစီၣ်စံးဝဲအသိးသ့ၣ်ညါဘၣ်လီၤ တဲဝဲဒၣ်. ဆၢကတီၢ်ဖဲလါအီးကထိဘၢၣ် 16 သီ 2025 နံၣ်န့ၣ် သုးမီၤစိရိၤ BGF သုးပာ်ဖှိၣ်ဃိးသၢဖျၢၣ်ဒုးယၤရဲၣ်ကျဲၤဝဲၤဒ့ခံ ဂံၢ်ဘါကအိၣ်ဝဲဒၣ် 480 ဂၤအံၤ အဝဲသ့ၣ်အိၣ်ဝဲဖဲ အ့ကၠ့မၠဲအ့ ဟးထီၣ်ဝဲလၢ ဟးထီၣ်ဝဲသုးကျိၤဖဲန့ၣ်ဒီး ဟဲထီၣ်ဝဲဆူဖလူတကပၤအဃိ ဟဲထီၣ်ဝဲဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဒီး ဟဲထီၣ်တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဖဲမ့ၢ်လပၣ် ဒီးအ့ကၠ့မၠဲအဘၢၣ်စၢၤ မ့ၢ်ဝံၤဖလူဒီးမ့ၢ်လပၣ်အဘၢၣ်စၢၤအဂ့ၢ်န့ၣ် တၢ်လီၢ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဖဲန့ၣ်န့ၣ်လီၤ. သုးမီၤစိရိၤဒီး BGF တၢ်သံတၢ်ဘၣ်ဒိဒုးအိၣ်ဝဲအါန့ၣ်လီၤ. သုးမီၤစိရိၤတကပၤ သုးမီၤစိရိၤဒီး BGF အံၤ ဒွးဝဲလၢ ကဟဲထီၣ်ဟံးန့ၢ်အစိဝဲဒၣ်ဖလူမ့ၢ်ဝံၤ ကဆီလီၤပှဲၤထီၣ်သုးဂံၢ်ဘါ ကဆီလီၤကျိဖးဒိၣ် ဒီးကရဲၣ်ကျဲၤဝဲဒုးယၤခီၣ်တဃာ် လၢကဆီလီၤအသး ဒ်သိးဖလူသုးကလၢၤအံၤ လၢအပူၤကွံာ်အဝဲသ့ၣ်ဆီလီၤတ့ၢ်အသးအသိး မ့ၢ်စ့ၢ်ကီးဝဲ မီၤစိရိၤသုးကလၢၤဖးဒိၣ်မ့ၢ်နီၤ ဖဲန့ၣ် ပသ့ၣ်ညါလၢ Vino ထီၣ်မၤန့ၢ်ဝဲဒၣ်န့ၣ်မ့ၢ်နီၤ Vino လၢ Cobra ခံ Cobra သုးကျိၤခံန့ၣ်မ့ၢ်နီၤ ထီၣ်မၤန့ၢ်ဝဲတ့ၢ်ဝဲဒၣ်န့ၣ်အသိးန့ၣ် တဲဝဲဒၣ် ကနုာ်လီၤဟံးန့ၢ်က့ၤဝဲလ့က့ၢ်ကီးဝ့ၢ်သီအဂီၢ်န့ၣ် မုၢ်ထီၣ်တကပၤ တဲဝဲဒၣ်နီၤ မုၢ်ထီၣ်တကပၤ ကညီဝဲဒၣ်အဂီၢ်န့ၣ် လၢခီပညီလ့က့ၢ်ကီးမုၢ်ထီၣ်တကပၤအံၤ ကညီဝဲဒၣ်အဂီၢ် ခီပညီကလဲၤနုာ်လီၤဆီလီၤသးဖဲဖလူမ့ၢ်န့ၢ်န့ၣ် ကဆီလီၤဝဲကျိဖးဒိၣ်ဖဲန့ၣ် ဒီးကဆီလီၤပှဲၤသုးဂံၢ်ဘါ ဒီးကဆီလီၤဝဲဒုးယၤခီၣ်တဃာ်ဖဲန့ၣ် ခီပညီဆံးကိၣ်မ့ၢ်နီၤ ဆံးကိၣ်စခါ အဝဲသ့ၣ်ကသူဝဲဒၣ်ဒ်န့ၣ် မ့ၢ်န့ၢ်ဒီး အဝဲသ့ၣ်ကနုာ်လီၤလၢဖလူတကပၤ အဝဲကညီဒ်န့ၣ်အသိးန့ၣ်လီၤ တဲဝဲဒၣ်မ့ၢ်နီၤ တီဝဲဒၣ်ဒ်န့ၣ် ဒီးတဲဝဲဒၣ် KNLA သုးက့နီၣ်ဂံၢ်ဃုသုးပာ်ဖှိၣ်တပၤစံးဝဲအသိး ကညီကဒဲကဒဲဒုး အိၣ်ဒီးတၢ်အၢၣ်လီၤအီလီၤသးလၢတဒုးလိာ်ယၤလိာ်အသးဘၣ်. ဆၢကတီၢ်ခဲအံၤဒုး ပှၤလၢမၤဟးဂီၤတၢ်အၢၣ်လီၤအီလီၤဒီးဟဲထီၣ်ပာ်ဖှိၣ်အသး ပၣ်ဃုာ်လၢဒုၣ်ဒါသုးမီၤစိရိၤအကျါဒုး တၢ်အၢၣ်လီၤဝဲန့ၣ်ဒုး ပတူၢ်လိာ်အဝဲသ့ၣ်တသ့လၢၤဘၣ်န့ၣ်လီၤ. အဝဲန့ၣ်ရှဲလံ ဒီပုၢ်ဒီဝဲၢ်မ့ၢ်နီၤ သစ္စာဆူထားတဲ့ ကရင်လက်နက်ကိုင်အဖွဲ့မှာ နောက်မှာတော့ သစ္စာဆူသွားပြီ ဒ်သိးဒ်န့ၣ်မ့ၢ်နီၤ ခီပညီဒုး တၢ်အၢၣ်လီၤအီလီၤတအိၣ်လၢၤဘၣ်မ့ၢ်နီၤ သုးမီၤစိရိၤ BGF အံၤ ဒွးဝဲဒၣ်အဒိ မ့ၢ်န့ၢ်က့ၤလ့က့ၢ်ကီးဟီၣ်ကဝီၤ လ့က့ၢ်ကီးဝ့ၢ်သီဘၣ်ဆၣ်သနာ်က့ ဟီၣ်ကဝီၤတၢ်ဘံၣ်တၢ်ဘၢအံၤ တဂၢၢ်တကျၢၤလၢအဝဲသ့ၣ်အဂီၢ်ဘၣ် ကဆီလီၤအသးအဂီၢ် တၢ်ဘံၣ်တၢ်ဘၢ တအိၣ်ဂၢၢ်ဝဲဒၣ်အဃိ ဂုာ်ကျဲးစၢးဟဲထီၣ်ဟံးန့ၢ်စိဝဲလၢဖလူန့ၣ်လီၤ. လ့က့ၢ်ကီးဒီးဖလူအဘၢၣ်စၢၤန့ၣ် နမ့ၢ်လဲၤလၢသိလ့ၣ်န့ၣ် ကျဲတၢ်ဒ်စၢၤလၢသိလ့ၣ်ကျဲမုၢ်လိၤလိၤန့ၣ် အိၣ်ဒၣ်ထဲဃိးမံၤလၤ, ပမ့ၢ်ကွၢ်လၢ အမဲရကၤတကမ့ၢ်ဝဲဒၣ် 8 mile, ပမ့ၢ်ကွၢ်လၢယိၤကီၢ်တပၤတကအိၣ်ဝဲဒၣ် အဝဲကဲထီၣ်လၢ ဃိး kilometer ဒ်န့ၣ်မ့ၢ်နီၤ ထဲန့ၣ်လီၤ. အဝဲဃိးမံၤလၤလီၤမ့ၢ်နီၤ ဒ်န့ၣ်လီၤ. တဲဝဲဒၣ်ထဲန့ၣ်မ့ၢ်နီၤ ခီပညီဒ်သိးလၢအဝဲသ့ၣ်မ့ၢ်န့ၢ်နၤအံၤလ့က့ၢ်ကီးန့ၣ် လၢအလီၢ်ခံတပၤန့ၣ် တၢ်ဘံၣ်တၢ်ဘၢ အဝဲကဒီး တအိၣ်ပှၤဟဲမၤတၢ်ဝဲသ့ၣ်ကန့ၣ် အဝဲသ့ၣ်ကဘၣ်ထိစ့ၣ်ဆိဝဲဒၣ်တၢ်လီၢ်လၢအဘူးဒီးလ့က့ၢ်ကီးမ့ၢ်ဝံၤမးဒီးကဆီလီၤသးဒီးဝဲဒၣ်ဒ်န့ၣ်လီၤ တဲဝဲဒၣ် ဒီးဘၣ်ဃးဒီးလ့က့ၢ်ကီးတၢ်ဒုးအံၤ သုးမီၤစိရိၤ BGF တၢ်သံတၢ်ဘၣ်ဒိ ထီၣ်ဘးတ့ၢ်ဝဲလၢ အဂၤ 150 ဂၤဃၣ်ဃၣ်လံ လၢအပူၤကွံာ်တုၤလၢခဲအံၤမ့ၢ်နီၤ စးထီၣ်လၢလါ September 21 သီန့ၣ် သုးမီၤစိရိၤသုးဖိတဖၣ်ဟဲပာ်လီၤတၢ်စုကဝဲၤစ့ၢ်ကီး အိၣ်စ့ၢ်ကီးအါထီၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤ BGF သုးမီၤစိရိၤသုးပာ်ဖှိၣ်တဖၣ်ဂုာ်ကျဲးစၢးဝဲလဲၤလိာ် ဒ်သိးဒီး ကန့ၢ်ဘၣ်က့ၤ လ့က့ၢ်ကီးဝ့ၢ်သီအဂီၢ်န့ၣ် လ့က့ၢ်ကီးမုၢ်နုာ် မုၢ်ထီၣ် ဟဲထီၣ်ဝဲဒၣ်ဝးဝးန့ၣ်လီၤ. တၢ်လီၢ်ဟီၣ်ကဝီၤတနီၤအဝဲသ့ၣ်မၤန့ၢ်ဝဲအိၣ်စ့ၢ်ကီးလီၤ. လၢတၢ်ကမၤန့ၢ်ဝဲလ့က့ၢ်ကီးအဂီၢ်န့ၣ် စးထီၣ်ဖဲလါ September 21 သီ 2025 နံၣ်န့ၣ် သုးမီၤစိရိၤ သုးတြိၤ လၢအမ့ၢ်ဝဲသုးတြိၤ တပ်မ 22 တပ်မ 44 တပ်မ 55 ခီပညီန့ၣ် အဝဲ တပ်မ 22 တပ်မ 44 တပ်မ 55 စုဒုၣ်စုတီၤအဖီလာ် ဒီး BGF ဟီၣ်ကဝီၤခံ ဒုးယၤရဲၣ်ကျဲၤ ပိာ်တ့ၢ်ဝ့အပှၤ ဒီး BGF ဟီၣ်ကဝီၤလွံၢ် ဒုးယၤရဲၣ်ကျဲၤ ပိာ်မီၣ်သိး အဝဲသ့ၣ်ပာ်ဖှိၣ်ထီၣ်အသးဒီး ကိးလီၤအသးလၢ ဃိးသၢဖျၢၣ်ဒုးယၤ ရဲၣ်ကျဲၤ မ့မ့ၢ်လၢ နဲမီၤစီၤတခီန့ၣ် ဟံးဝဲမူဒါလၢ ကျိဖးဒိၣ်ဝဲၤကျိၤဆီလီၤဃုာ်အသးဒီး သုးမီၤစိရိၤ 275 လၢရၤမတံတကပၤ ခးစၢၤဝဲကျိဖးဒိၣ် အဝဲသ့ၣ်ကိးလီၤအသးလၢ ဃိးသၢဖျၢၣ်ဒုးယၤရဲၣ်ကျဲၤဝံၤ သုးမီၤစိရိၤ BGF ပိာ်တ့ၢ်ဝံၤအပှၤတခီဒ်န့ၣ် သုးမီၤစိရိၤဒီး ခီပညီသုးမီၤစိရိၤ BGF လၢဟီၣ်ကဝီၤခံပိာ်တ့ၢ်ဝံၤအပှၤတခီဒ်န့ၣ် တဲဝဲဒၣ် ဟဲထီၣ်ဝဲလၢလ့က့ၢ်ကီးမုၢ်ထီၣ်ကလံၤစိးတကပၤ ဒီးထံမဲာ်ဝါခံ အဝဲသဝီတကပၤလၢန့ၣ် ဒီး မ့မ့ၢ်လၢ BGF ဒီးသုးမီၤစိရိၤလၢမီၢ်သိးအပှၤအီၤဒ်န့ၣ် ဟဲထီၣ်ဝဲလၢလ့က့ၢ်ကီးမုၢ်နုာ်ကလံၤစိးတကပၤ ဟဲဝဲဒၣ်လၢကၠီၣ်ကူၤကျဲတကပၤ ဟဲထီၣ်ဝဲဒၣ်သုးကျိၤန့ၣ်သၢဘိ ဒီးနီၤဖးလီၤက့ၤဝဲသုးကျိၤပြံန့ၣ် သုးကျိၤပြံန့ၣ်ယဲၢ်ဘိ ဒီးတၢ်ဒုးကဲထီၣ်ဝဲဒၣ်ဖဲန့ၣ် အဝဲသ့ၣ်ကိးလီၤဝဲ အဝဲန့ၣ်မ့ၢ်ဝဲဒၣ် ဃိးသၢဖျၢၣ်ဒုးယၤ ရဲၣ်ကျဲၤဝဲၤဒ့တၢနီၤ အဝဲန့ၣ်တၢတၢတပတီၢ် အဝဲသ့ၣ်ဟဲထီၣ်လၢတပၤန့ၣ် ဒီး ဖဲန့ၣ်တၢ်ဒုးတၢ်ယၤကဲထီၣ်ဒီးတၢ်သံတၢ်ဘၣ်ဒိလၢအဝဲသ့ၣ်အါဂီၢ်ဂီၢ်စ့ၢ်ကီးအိၣ်ထီၣ်ဝဲလီၤ. မ့ၢ်ဝံၤန့ၣ် ဆၢကတီၢ်ခဲအံၤဒ်န့ၣ် မ့မ့ၢ်လၢ ဃိးသၢဖျၢၣ်ဒုးယၤရဲၣ်ကျဲၤဝဲၤဒ့ခံအီၤဒ်န့ၣ် ဟဲဝဲဒၣ်လၢ BGF ပိာ်မီၢ်သိးအပှၤနီၤ BGF ပိာ်မီၢ်သိးအပှၤ ပသ့ၣ်ညါလၢ အဝဲ သုးမီၤစိရိၤဒီး BGF မ့ၢ်နီၤ အဝဲအပှၤသ့ၣ်တဖၣ်လၢဟဲဝဲဒၣ်လၢ အ့ကၠီမၠဲ ကိးဒၣ် အ့ကၠီမၠဲ မ့ၢ်လပၣ်ဒီး သ့ၣ်ဘီဘိ လၢ လ့က့ၢ်ကီးဝ့ၢ်မုၢ်ထီၣ်တကပၤလိၤလိၤ လၢကျဲဝဲတကပၤန့ၣ်လီၤ. တဲဝဲဒၣ်ဒ်န့ၣ် ဟဲထီၣ်ကဒါဝဲဒ်န့ၣ် ခီပညီန့ၣ် အဝဲသ့ၣ် အဝဲ ရှစ်လေးလုံး ဗျူဟာ စစ်ဆင်ရေး န့ၣ် အဝဲသ့ၣ်ခွဲးလီၤဝဲဒၣ် ခံပတီၢ်စ့ၢ်ကီးဒ်န့ၣ်မ့ၢ်နီၤ လၢကဟဲထီၣ်မၤလ့က့ၢ်ကီးဝ့ၢ်အသိးန့ၣ် ခီပညီန့ၣ် မ့ၢ်ဝဲဒၣ် သုးမီၤ အဝဲ BGF တၢ်မၣ် ပမ့ၢ်တဲတၢ်မၣ်တသ့လီၤမ့ၢ်နီၤ အဝဲဟီၣ်ကဝီၤဒုးယၤတၢ်လီၢ်ခံတီၤလၢအမ့ၢ်ဝဲဒၣ် မီၢ်သိးအပှၤဒီးတ့ၢ်ဝ့အပှၤဒီး အဝဲသုးမီၤစိရိၤအီၤဒ်န့ၣ် သုး တၢ်မၤသၢဘ့ၣ်ညါနီၤ တၢ်မၤခံခံ တၢ်မၤယဲၢ်ယဲၢ် ဒီးတၢ်မၤလွံၢ်လွံၢ်အပှၤသ့ၣ်တဖၣ်ပၣ်ဃုာ်ပာ်ဖှိၣ်သးဒ်န့ၣ် တကပၤမ့ၢ်နီၤ. ဒီးမ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်လၢအခီၣ်ဆၢဒုးဆၢဝဲဒၣ်တၢ်တခီဒ်န့ၣ် ပသ့ၣ်ညါဝဲလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် စုဒုၣ်စုတီၤဖီလာ် KNLA သုးက့နီၣ်ဂံၢ်ဃု ဒီးသုးရ့ၣ်သုးဒ့အပှၤဒီး KNLA KNDO သုးရ့ၣ်ဃိးအပှၤသ့ၣ်တဖၣ်ပၣ်ဃုာ်ဝဲ လၢသုးက့ဃု ဒီးမ့ၢ်ဝံၤန့ၣ် ပၣ်ဃုာ်စ့ၢ်ကီးဝဲဒၣ် KNLA PDF ပာ်ဖှိၣ်လၢမ့ၢ်ဝဲဘီၣ်သိၣ်သူသုးကျိၤ ကၠါသ့ၣ်နဲၣ်စစ်ကြောင်း ဒီး KNLA PDF ပာ်ဖှိၣ် Cobra သုးကျိၤတၢ သုးကျိၤခံ ပသ့ၣ်ညါလၢသုးခိၣ်စီၤကီၢ်ဒီးသုးခိၣ်ဝ့မ့ၢ် တီခိၣ်ရိၣ်မဲဝဲသုးကျိၤခံဘိတဂၤတဘိမ့ၢ်နီၤ. ဒီးပၣ်စ့ၢ်ကီးဝဲဒၣ်ဒီး PDF Justice Soldier အပှၤဒီးတလၢၤတၢ်ပၢၢ်ဆၢသုးပာ်ဖှိၣ်သိၣ်မှံၤသုးတဖၣ်စ့ၢ်ကီးဟဲပၣ်ဃုာ်ဝဲအိၣ်ဝဲ ဒီးကိး အဝဲသ့ၣ်ဟီဒ်န့ၣ် ကိးလီၤအသးလၢ ဒုးယၤရဲၣ်ကျဲၤဟီၣ်ကဝီၤ 32 စစ်ဗျူဟာ 32 အမှတ် မ့ၢ်နီၤ 32 န့ၣ်လီၤ. တၢ်ပၢၢ်ဆၢသုးပာ်ဖှိၣ်လၢပှၤရဲၣ်ကျဲၤဝဲဒုးယၤကတီၢ်အံၤဟီဒ်န့ၣ် လၢဒုးယၤရဲၣ်ကျဲၤ 32 ပှၤဟံးမူဒါလၢဒုးယၤရဲၣ်ကျဲၤတကပၤဟီဒ်န့ၣ် မ့ၢ်ဝဲဒၣ် Cobra သုး အဝဲဒုးယၤရဲၣ်ကျဲၤ sorry Cobra ဒုးယၤရဲၣ်ကျဲၤအခိၣ်မ့ၢ်နီၤ ပသ့ၣ်ညါလၢအမ့ၢ်ဝဲသုးခိၣ် အဝဲသုးခိၣ်တၢ်ဘီ နီၢ်ကစၢ်ဒၣ်ဝဲတီခိၣ်ရိၣ်မဲဝဲဒုးယၤ ခီၣ်ဆၢဒုးဆၢတကးဘၣ်မဲာ်ညါန့ၣ် ကစၢ်ဒၣ်ဝဲနုာ်လီၤပၣ်ဃုာ်စ့ၢ်ကီးလၢတၢ်မဲာ်ညါလၢ နုာ်လီၤခးထီၣ်လၢသုးဖိအကျါစ့ၢ်ကီးန့ၣ်လီၤ. အဝဲန့ၣ်ဟီဒ်န့ၣ်တပတီၢ်မ့ၢ်နီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် တကပၤတခီလၢကီးတရံးဝ့ၢ်တကပၤမ့ၢ်နီၤ ကလံၤစိး ခီပညီကီးတရံး ကီၢ်ဆၣ်ကီးတရံးအဝ့ၢ်တကပၤ အဝဲန့ၣ်လၢတီနီၢ်ကစၢၢ်လၢအဝဲတပၤန့ၣ် ပမ့ၢ်ကွၢ်ဒၣ်လၢတီနီၢ်ကစၢၢ်ချၢလၢအဝဲတပၤန့ၣ် ဒီး လၢတီနီၢ်မုၢ်နုာ်တကပၤမ့ၢ်တဲမ့ၢ်နီၤ လၢကီးတရံးဝ့ၢ်ကလံၤစိးနီၤ ကလံၤထံးတကပၤအီၤဒ်န့ၣ် DKBA ပူၤပံၣ်အပှၤဒီး BGF သုးမီၤစိရိၤသုးပာ်ဖှိၣ်တဖၣ်န့ၣ် ဂံၢ်ဘၣ်ကအိၣ်လၢ 500 ဃၣ်ဃၣ်စ့ၢ်ကီး စးထီၣ်လၢလါအီးကထိဘၢၣ် 9 သီ 2025 န့ၣ် ဟဲထီၣ်ဝဲလၢမၠၣ်ပတဲၣ် ထံဖိစၢ် အီၣ်ဘူးတဲတကပၤဒီး ဆၢကတီၢ်တုၤဖဲလါအီးကထိဘၢၣ် 14 သီ ဒီး 15 သီ 2025 အနံၤအဝဲန့ၣ်စ့ၢ်ကီးန့ၣ် နီၤဖးလီၤက့ၤဝဲဒၣ်အသုးကျိၤန့ၣ်သၢဘိစ့ၢ်ကီးလီၤ. ဟဲထီၣ်ဝဲဒၣ်လၢ KNU KNLA သုးက့နွံဟီၣ်ကဝီၤတကပၤလၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် တနံဆါကီၢ်ဆၣ်နီၤ လၢနီၣ် တနံဆါကီၢ်ဆၣ်လၢပသ့ၣ်ညါဝဲဒၣ် ကွၢ်ဒၣ်လၢနိၣ်မံၤနီၤ နိၣ်မံၤနီၤ နိၣ်မံၤထံဖိစၢ်ကျဲတကပၤဒီး တၢ်ဒုးကဲထီၣ်ဝဲဒၣ်ဒီး KNLA PDF သုးပာ်ဖှိၣ်ဝံၤ KNLA သုးပာ်ဖှိၣ်တကပၤအီၤဒ်န့ၣ် ပျၢ်ထီၣ်ဝဲ drone ဒီးဟးလူၤတၢၤလီၤဝဲမ့ၣ်ပိၢ်လၢ DKBA BGF သုးမီၤစိရိၤဆီလီၤဝဲကျိဖးဒိၣ်အတၢ်လီၢ်လီၤ. ဟီၣ်ခိၣ်မဲာ်ဖံးခိၣ်တကပၤစ့ၢ်ကီး တၢ်ဒုးစဲးကဲထီၣ်တုၤလၢခဲအံၤန့ၣ်လီၤ. တဲဝဲဒၣ် KNLA သုးပာ်ဖှိၣ်တၢၤလီၤဝဲမ့ၣ် drone မ့ၣ်ပိၢ်ဖဲမၠၣ်ပတဲၣ် မီၤစိရိၤဆီလီၤဝဲဒၣ် ကျိဖးဒိၣ်အတၢ်လီၢ်န့ၣ် ဘၣ်ဝဲဒၣ်လိၤလိၤဒီး ကျိဖးဒိၣ်စ့ၢ်ကီး ဟးဂူာ်ဟးဂီၤအိၣ်ဝဲစ့ၢ်ကီးလီၤ. သုးမီၤစိရိၤလၢတၢ်လီၢ်အဂၤတဖၣ်စ့ၢ်ကီးန့ၣ် ခးဃီၤကဒါက့ၤကျိဖးဒိၣ်လၢ နိၣ်မံၤထံဖိစၢ်သဝီပူၤ ဒီးဘၣ်ဒိဟးဂီၤဝဲကမျၢၢ်ဟံၣ်ဃီဒီးသီခါဖၠၣ်လီၤပှီၢ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဆၢကတီၢ်ဖဲလါအီးကထိဘၢၣ် 11 သီအပူၤကွံာ်ဒ်တဲတ့ၢ်မဟါတသီခံသီပာ်လီၤတၢ်ကစီၣ်အိၣ်မ့ၢ်နီၤ လၢယၢ်ကိၣ်သဝီန့ၣ် သဝီဖိသၢဂၤလၢ DKBA ဒီးသုးမီၤစိရိၤသုးဖိဖီၣ်ဝဲဒီး သဝီဖိသၢဂၤအကျါနီၤ သဝီဖိလၢအသးစၢ်ကတၢၢ်လၢအမံၤမ့ၢ်ဝဲ စီၤအကၠီၤမ့ၢ်နီၤ အဝဲမ့ၢ်ဝဲကညီစှီၤ အဝဲန့ၣ်အသးနံၣ်အိၣ် 27 နံၣ် DKBA ခးသံကွံာ်အီၤဖဲသုးမီၤစိရိၤမဲာ်ညါလိၤလိၤဝံၤ က့ၤစိာ်ဝဲအသံကၠိၣ်ဒီးမၤလီၤမၢ်ကွံာ်ဝဲန့ၣ်လီၤ. ဒီးအဟံၣ်ဖိဃီဖိသ့ၣ်တဖၣ် လဲၤဃ့လၢ DKBA ဒီးသုးမီၤစိရိၤအအိၣ် လၢကဟ့ၣ်က့ၤအကၠိၣ် ကမၤဂ့ၤမၤဝါဝဲဘၣ်ဆၣ်သနာ်က့ DKBA ဒီးသုးမီၤစိရိၤတဟ့ၣ်ဝဲဘၣ်, ဒီးတအဲၣ်စ့ၢ်ကီးလၢပှၤကမၤဘူၣ်မၤဘါမၤဂ့ၤမၤဝါ အဝဲပှၤဒံၣ်ပှၤဖိ ပှၤဘူးပှၤတံၢ်စ့ၢ်ကီးအကၠိၣ်ဘၣ်. တဲန့ၢ်ဝဲဒၣ် ပှၤဘူးပှၤတံၢ်ဒ်အံၤ နသုမၤဘူၣ်မ့ၢ်ဘူၣ်နမၤဘူၣ်, ကဒွဲၣ်ဟးဂီၤနသုဟံၣ်, ကခးသံဃုာ်ဒီးနသုကစၢ် အါန့ၢ်အလီၢ်န့ၣ် ပှၤလၢအဃ့ၢ်ထီၣ်ပူၤလၢသဝီချၢဒီးဃ့ၢ်အုးကဒုတၢ်ဒုးတဂၤစံးဘၣ်တဖၣ်န့ၣ် ထံၣ်ဝဲတၢ်ဂ့ၢ်အံၤဒီးစံးဘၣ်က့ၤဝဲဒၣ်တၢ်ကစီၣ်န့ၣ်လီၤ. မ့မ့ၢ်သဝီဖိလၢအဂၤခံဂၤလၢအမံၤမ့ၢ်ဝဲ စီၤဖူဒံၣ် အသးနံၣ်အိၣ် 40 နံၣ် ကညီစှီၤ, ဒီးအူသဒီ အမံၤလၢအူသဒီ အူသဒီ အသးနံၣ်အိၣ်စ့ၢ်ကီး 60 နံၣ် အဝဲမ့ၢ်စ့ၢ်ကီးကညီစှီၤ, ဘၣ်တၢ်က့ၤဖီၣ်ဝဲသ့ၣ်ခံဂၤအီၤဒုန့ၣ် တုၤလၢခဲအံၤန့ၣ် ပှၤတနၢ်ဟူလၢၤပရၢပစၢၢ်နီတမံၤဘၣ်န့ၣ်လီၤ. ခီပညီဖဲ ညၣ်ကိၢ်သဝီန့ၣ် သဝီဖိသၢဂၤ အမံၤမ့ၢ်ဝဲဒၣ်စီၤ အဝဲအမံၤမ့ၢ်ဝဲဒၣ်တၢတဂၤလၢပှၤခးသံအီၤဒုန့ၣ် သးနံၣ်အိၣ် 27 နံၣ် အဝဲန့ၣ်မ့ၢ်ဝဲဒၣ်စီၤအကၠီ စီၤအကၠီ စီၤအကၠီအမံၤဒ်န့ၣ် ဘၣ်တၢ်ခးသံအီၤ သးနံၣ်အိၣ် 27 နံၣ်မ့ၢ်နီၤ, 27 နံၣ်ဒု ပမ့ၢ်တဲတၢ်ကတိၤန့ၣ် အဝဲလိၤလၢပုၢ်ဒ့ဒ်မ့ၢ်နီၤ, ခီပညီဝဲညါဘီၣ်ဘီၣ်လီၤမ့ၢ်နီၤ. ဒီးမ့မ့ၢ်လၢ အဝဲမ့မ့ၢ်လၢစီၤဖူဒံၣ်န့ၣ် အသးနံၣ် 40 နံၣ် ဒီးအဝဲအူသဒီ သးနံၣ်အိၣ် 60 နံၣ်ခံဂၤအီၤဒုန့ၣ် ပှၤက့ၤဖီၣ်အီၤဒုန့ၣ် မ့ၢ်ပှၤမၤသံလံဧါ မ့ၢ်ပှၤလဲၤတၢၤဖဲလဲၣ် ပှၤလဲၤမၤဖဲလဲၣ် ပှၤဃုအံၤတုၤလၢကစီၣ်ခဲအံၤတဘၣ်ဒံးဘၣ်န့ၣ်လီၤ. အဝဲန့ၣ်စ့ၢ်ကီးန့ၣ်လီၤ တဲဝဲဒၣ် ဒီးတၢ်ဂ့ၢ်န့ၣ် တၢ်စဲးကွဲးဝဲဒ်အံၤ, သုးမီၤစိရိၤသုးကျိၤလၢအဟဲထီၣ်ဟူးဂဲၤလၢ ကီးတရံးမုၢ်ထီၣ်မုၢ် ကီးတရံးကလံၤစိးကလံၤထံးတကပၤမ့ၢ်နီၤ, ကီးတရံးဝ့ၢ်ကလံၤစိးကလံၤထံးတကပၤလၢအမ့ၢ်ဝဲဒၣ် မၠၣ်ပတၢၣ်နီၤ, ဒီးကိးဒၣ်လၢကီၢ်ဖယၣ်တကဖၣ်န့ၣ် လၢအမ့ၢ်ဝဲဒၣ် သုးမီၤစိရိၤကြုၢ်တု ခီၣ်ချ့သုးရ့ၣ် 545, 546 ဒီး တန့ဆါခီၣ်ချ့သုးရ့ၣ်လၢသုးက့နွံဒုပၤမ့ၢ်နီၤ, သုးမီၤစိရိၤလၢသုးက့နွံဟီၣ်ကဝီၤလၢအမ့ၢ်တန့ အဝဲနဘူမ့ၢ်နီၤ, ခီပညီနဘူ ခမရ 507, 508, 509 ဒ်န့ၣ်မ့ၢ်နီၤ, ခီၣ်ချ့သုးရ့ၣ် 547, 548, 549 ဒီး DKBA အဝဲဘိးဘံၣ်အပှၤဒီး BGF သုးပာ်ဖှိၣ်အံၤန့ၣ် ဟဲထီၣ်ဝဲလၢရၤမတံကျဲလီၢ်လံၤတကပၤ ဒ်သိးကဒိၣ်စိဝဲလၢဟီၣ်ကဝီၤဖဲန့ၣ်မ့ၢ်နီၤ အသိးန့ၣ် တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်စ့ၢ်ကီးဒီး KNLA KNDO PDF သုးပာ်ဖှိၣ်တုၤလၢခဲအံၤန့ၣ်လီၤ. ဆၢကတီၢ်ခဲအံၤ ကီးတရံးဝ့ၢ်ကလံၤထံးဒီးကလံၤစိးသဝီဒ်အမ့ၢ်ဝဲဒၣ် အဖၣ်ကၠံ, ယွၤသ့ၣ်ကိဒီးအ့ရှါကျဲမုၢ်တကပၤန့ၣ် သုးမီၤစိရိၤခးဝဲဒၣ်ကျိဖးဒိၣ်, ခးလီၤဝဲကျိဖးဒိၣ်ကိးမုၢ်နံၤဒဲးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢဘၣ်ဃးလၢသုးက့ဃုဒီးသုးက့နွံတကပၤဆၢဒီပုၢ်ဒီဝဲၢ်မ့ၢ်နီၤ, တဲဘၣ်ဒီပုၢ်ဒီဝဲၢ်တပတီၢ် ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤအတၢ်ဟဲတၢၤလီၤကဒီးကဘီယူၤမ့ၣ်ပိၢ် လၢသုးက့တၢမ့ၢ်နီၤ. တၢ်ဂ့ၢ်န့ၣ်ဒ်အံၤ KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် ကၠဲၣ်ထိးကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ်တၢနီၤ တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ဆၢကတီၢ်ဖဲလါအီးကထိဘၢၣ် 17 သီ 2025 နံၣ် ဖဲဂီၤခီနၣ်ရံၣ် 10 45 မံးနံးဆၢကတီၢ် လၢကညီနီၣ်ထိၣ်ကညီကီၢ်တပၤမ့ၢ်နီၤ လၢလၢပအိၣ်ခဲခဲဒုး ဂီၤခီ 5 နၣ်ရံၣ်ဒံးလီၤမ့ၢ်နီၤ. အဃိသတးဒီးလၢလၢန့ၣ်အီၤဒုးန့ၣ် အဝဲလၢအဝဲဟးမုၢ်ဃ့ၢ်အီၤလံမ့ၢ်လၢန့ၣ်မ့ၢ်နီၤ ဖဲတဝီညါအံၤန့ၣ် လၢကညီကီၢ်တပၤမ့ၢ်နီၤ ဆၢကတီၢ်န့ၣ် သဝီလၢအမ့ၢ်ကိးဝဲဒၣ်လၢ ကၠဲၣ်ဖၠး ကၠဲၣ်ဖၠးသဝီဒီးနၢ်စ့းသဝီခံဖျၢၣ်အံၤန့ၣ် မီၤစိရိၤကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ် တၢ်သ့ၣ်ညါဝဲလၢမ့ၣ်ပိၢ်အံၤမ့ၢ်ဝဲဒၣ်မ့ၣ်အူမ့ၣ်ပိၢ်မ့ၢ်နီၤ မံလီၤဘီ ဒ်န့ၣ်အသိးစ့ၢ်ကီးဒီးမ့ၣ်ပိၢ်အံၤ ဘၣ်ဒိဝဲဒၣ်ပှၤပိာ်မုၣ်တဂၤ ဒီးဘၣ်ဒိဝဲဒၣ်နးနးဒိၣ်မး ဒီးအဝဲပိာ်မုၣ်န့ၣ် အက့ၢ်အဂီၤဘၣ်ဒိဒီးမ့ၣ်အူနီၤ ခီပညီဒ်သိးဘၣ်ဒီးမ့ၣ်အူ မ့ၣ်ပိၢ်က့လၢဘၣ်ဒီးမ့ၣ်အူအလီၢ်အိၣ်ဝဲဒၣ်ဒီး ဒီးပှၤပိာ်ခွါခံဂၤစ့ၢ်ကီးဘၣ်ဒိဝဲဒၣ်န့ၣ်လီၤ တဲဝဲဒၣ်နီၤ ဒီးပှၤဆၢကတီၢ်ခဲဘၣ်တၢ်ဆှၢကရီဝဲသ့ၣ်လၢဂ့ၢ်ဂီၤအူတၢ်ဆါဟံၣ်လံန့ၣ်လီၤ. တၢ်ဂ့ၢ်န့ၣ်ကွဲးဒ်န့ၣ်လီၤ မ့ၢ်အဝဲအမံၤသၣ်တကွဲးဖျါဒံးဘၣ်မ့ၢ်နီၤ တၢ်ကဲထီၣ်သးတနံၤလီၤအဃိန့ၣ် ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါလၢသုးက့သၢတကပၤ သုးမီၤစိရိၤ ဟဲပာ်လီၤကဒီးတၢ်စုကဝဲၤနွံဂၤ မ့ၢ်နီၤ ဟဲပာ်လီၤဘၣ် ဟဲဟ့ၣ်လီၤသးနွံဂၤကွဲးဒ်န့ၣ်မ့ၢ်နီၤ. တၢ်ဂ့ၢ်ဝဲအီၤဒ်န့ၣ် ကွဲးဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ လၢ KNU ကညီဒီကလုာ်စၢဖှိၣ်ကရၢသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤ ပယီၤသုးကမျၢၢ်တၢ်ဘၣ်ကဲသုးနွံဂၤနီၤ ကမျၢၢ်နီၤ တၢ်ဘၣ်ကဲသုးနွံဂၤ ဟဲဟ့ၣ်လီၤအသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ သုးရ့ၣ်ခွံအအိၣ်ဖဲ လါအီးကထိဘၢၣ် 15 သီအနံၤအဂ့ၢ်န့ၣ် KNU လီၢ်ခၢၣ်သးထုးထီၣ်ပာ်ဖျါဝဲတနံၤအံၤ လါအီးကထိဘၢၣ် 17 သီအနံၤန့ၣ်လီၤ. အဝဲသ့ၣ်ပာ်လီၤ အဝဲဟဲဟ့ၣ်လီၤသးကဘၣ်ဖဲမဟါတဟါန့ၣ်မ့ၢ်နီၤ ပယီၤသုးလၢအမ့ၢ်ကမျၢၢ် တၢ်ဘၣ်ကဲသုးနွံဂၤန့ၣ် မ့ၢ်ဝဲဒၣ် ခီၣ်သူးရ့ၣ် ခလရ 75 အပှၤလၢအမ့ၢ်ဝဲ ကၠီၤစံယၣ် 22 နံၣ်, သံဟၣ်နဲၣ် 27 နံၣ်, အီဖၠိအူ 36 နံၣ်, စၣ်သူဟ့ 20 နံၣ်, မီၣ်မီၣ် 26 နံၣ်, သါနဲၣ်အူ 33 နံၣ် ဒီး ယၣ်စၣ်ထဲး 24 နံၣ်သ့ၣ်တဖၣ်အဂ့ၢ် KNU ပာ်ဖျါဝဲဒၣ်အသိး အကျါခံဂၤလၢအမ့ၢ် သါနဲၣ်အူဒီး ယၣ်စၣ်ထဲးန့ၣ် မ့ၢ်ပှၤသ့ၣ်တဖၣ်လၢဘၣ်တၢ်ဆါအီၣ်အီၤလၢကမျၢၢ်တၢ်ဘၣ်ကဲသုးအကျါအဂ့ၢ်န့ၣ် KNU ပာ်ဖျါဃုာ်ဝဲန့ၣ်လီၤ. ပှၤသ့ၣ်တဖၣ်ဒီးပမ့ၢ်ကွၢ်ဒီး ဘၣ်ယၤ အညါတုၤသိးယၤဒုးအိၣ်တဂၤ လၢ 36 နံၣ်တဂၤ မ့မ့ၢ်လၢဝဲပၢ်ဒုးပတဲလၢညါဘီၣ်သ့လီၤမ့ၢ်နီၤ. လၢဒီပုၢ်ဒီဝဲၢ်တနီၤဂီၢ်ဒီးကပီၢ်န့ၢ်ဝဲအိၣ် တနီၤဂီၢ်ဒီးကဘီၣ်န့ၢ်ဝဲအိၣ်မ့ၢ်နီၤ ကလိၤလၢဖိဒိၣ်ကၢ်လံအသးနံၣ်အိၣ်တနီၤ. ဒီးတၢ်ဂ့ၢ်န့ၣ်ကွဲးဝဲဒၣ်ဒ်လဲၣ်န့ၣ် လၢန့ၣ်အမဲာ်ညါပှၤနွံဂၤလၢအဟဲဟ့ၣ်လီၤအသးသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ ထီၣ်ဘၣ်ဝဲဒၣ်ကမျၢၢ်တၢ်ဘၣ်ကဲသုးတၢ်မၤလိနွံဝီတဝီ ခီပညီန့ၣ် စစ်မှုထမ်း တပ်သားသစ် အပတ်စဉ် 7 မ့ၢ်နီၤ နွံဝီတဝီ, ဒီး 10 ဝီတဝီ အပတ်စဉ် 10 ဒီး 13 ဝီတဝီ ဒီးအပတ်စဉ် 13 သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲကလုာ်ကလုာ်အဃိ ပှၤလၢဟဲဟ့ၣ်လီၤအသးသ့ၣ်တဖၣ်ဟဲစိာ်ဃုာ်ဝဲဒၣ်စုကဝဲၤတန့ၢ်ဘၣ်. ဘၣ်ဆၣ်လၢဒိၣ်ကီၢ်ဆၣ်ပှၤဘိၣ်ဘၣ်ဒါသ့ၣ်တဖၣ် ရဲၣ်ကျဲၤန့ၢ်အဝဲသ့ၣ်တၢ်အိၣ်တၢ်ဆိးတၢ်အီၣ်တၢ်အီ တၢ်ကူတၢ်သိးဒီး ကွၢ်ထွဲဃုကယၤအဝဲသ့ၣ်ဂ့ၤဂ့ၤန့ၣ် KNU တပာ်စံးဝဲစ့ၢ်ကီးန့ၣ်လီၤ. လၢတၢ်ကစီၣ်ပူၤဒုးနဘၣ်ကွဲးဒ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဘၣ်ကွၢ်ဃုကယၤလီၤ သနာ်က့ ကွၢ်ဃုကယၤလၢကျဲဒ်လဲၣ်အီၤဒ်န့ၣ် ပတတဲလၢအဂ့ၢ်လၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ. တကတီၢ်ဃီနီၤ တၢ်ဂ့ၢ်အကလုာ်ကလုာ်အဃိ ပှၤလၢအဘၣ်တၢ်မၤန့ၢ်ဆူၣ်ကဲကမျၢၢ်ဘၣ်ကဲသုးသ့ၣ်တဖၣ်န့ၣ် ဃုကျဲဒီးဟဲဟ့ၣ်လီၤဘၣ်အသးလၢတၢ်ပၢၢ်ဆၢကရူၢ်ကရၢအအိၣ်ဘူးဒီးအဝဲသ့ၣ်အအိၣ်အဂ့ၢ်န့ၣ် KNU ဆီၣ်တခူဝဲဒၣ်စ့ၢ်ကီးန့ၣ်လီၤ. ဒ်သိးဖဲအပူၤကွံာ်လါ June 25 သီအနံၤ တီၤဆူၣ်ဒိတီၢ်ဝံၤ န့ၣ် တီၤဆူၣ်ဒိတီၢ်ဝံၤတၢ်ဒုး တီၤဆူၣ်ဒိတီၢ်ဝံၤတၢ်ဒုးအဆၢကတီၢ်န့ၣ် ပယီၤသုးလၢ KNLA ဖီၣ်န့ၢ်ဝဲ 26 ဂၤန့ၣ် ဒုးဃာ်ဝဲဒၣ်တတီၤဝံၤအလီၢ်ခံ ဖဲလါ June 25 သီနံၤန့ၣ် ဒ်ပယီၤသုးသ့ၣ်တဖၣ်အတၢ်ဘၣ်သးအိၣ်ဝဲအသိး KNU သုးက့သၢမူကီၢ်ဆၣ်ဒီး လၢၢ်ဒိၣ်ကီၢ်ဆၣ်ပှၤဘိၣ်ဘၣ်ဒါ ပျၢ်က့ၤလီၤက့ၤအဝဲသ့ၣ်ဆူတဂၤတၢ်အိၣ်တၢ်ဆိးအိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဂ့ၤကတၢၢ်န့ၣ် ဒီပုၢ်ဒီဝဲၢ်နီၤ နဖီၣ်မ့ၢ်ဝံၤန့ၣ် နဖီၣ်ချုးသ့ၣ်တဖၣ်မ့ၢ်ဝံၤန့ၣ် နဘၣ်ဟးနဲၣ်ပၠးနတၢ်လီၢ်သ့ၣ်တဖၣ်န့ၣ်နီၤ ဟးနဲၣ်ပၠးလီၤဒီးမ့ၢ်ဝံၤဒီးက့ၤပျၢ်နီၤ. သနာ်က့ဒီး ဒ်လဲၣ်ဒ်လဲၣ်အီၤဒ်န့ၣ် အဝဲတၢ်ကွဲးအဖီခိၣ်လီၤ ဒီပုၢ်ဒီဝဲၢ်မ့ၢ်နီၤ ပှၤက့ၤပျၢ်ဒ်လဲၣ်ဒ်လဲၣ်အီၤဒ်ဒီး တၢ်တခါန့ၣ် သုမ့ၢ်ဘၣ်သးသ့ၣ်ညါ လီၤတံၢ်လီၤဆဲးန့ၣ် ဆဲးကျိးလၢပှၤဘိၣ်မူဘၣ်ဒါန့ၣ်နီၤ အဝဲန့ၣ်ကတဲသုလၢတၢ်ကူၣ်သ့အပူၤအိၣ်လီၤမ့ၢ်နီၤ. ဝဲဒီးပတတဲလၢအထီပာ်ဖျါဖဲဒ်သိး တၢ်ကွဲးအပတီၢ်လီၤမ့ၢ်နီၤ ဒ်တၢ်ကစီၣ်တၢ်ကွဲးဝဲအပတီၢ်န့ၣ်လီၤ. ပှၤလၢအိၣ်ဘၣ်လၢသုးကျါ ပှၤလၢအိၣ်ဘၣ်လၢ အဝဲတၢ်ပၢၢ်ဆၢဟီၣ်ကဝီၤပူၤဒိၣ်ထီၣ်ဘၣ်သ့ၣ်တဖၣ်ဒီး တၢ်အိၣ်သးဒီးပှၤသ့ၣ်ညါလီၤမ့ၢ်နီၤ. တၢ်လၢဒုၣ်ဒါသ့ၣ်တဖၣ်န့ၣ် ပတမ့ၢ်ပှၤအီပံအီပီစ့ၢ်ကီးဘၣ် ဒီပုၢ်ဒီဝဲၢ်မ့ၢ်နီၤ. လၢ social media မဲာ်ညါန့ၣ် ပှၤဘၣ်မၤဝဲတမံၤ, တၢ်ကစီၣ်ဝဲၤကျိၤသဒ့မဲာ်ညါန့ၣ်တမံၤမ့ၢ်နီၤ. အဝဲန့ၣ်ပကတဲယၤလဲၣ် တၢ်လၢပဒူန့ၣ် ပဘၣ်ဆှးလီၢ်ကျဲမ့ၢ်နီၤ. တနီၤန့ၣ် ပှၤပာ်ဖျါသးဒ်အဖီၣ်ချုး ကမၤသံယၤန့ၣ်ကနၤ ဝဲကမၤသံနီၤ. တၢ်လၢတၢ်မၤသံန့ၣ် အိၣ်ခံမံၤလီၤ ဒီပုၢ်ဒီဝဲၢ်. နမၤသံဆူၣ်ဆူၣ်ကိၢ်ကိၢ်နာ်က့ၤအသံလီၤ, နမၤသံလၢအခုၣ်နာ်က့ၤအသံလီၤမ့ၢ်နီၤ. အဃိတၢ်န့ၣ် နမၤသံလၢတၢ်နံၤကမှံအပူၤနာ်က့ၤန့ၣ် အမ့ၢ်သံန့ၣ်သံလီၤ. နမၤသံလၢတၢ်ဒိ နမၤသံလၢတၢ်ဟ့တၢ်ဒူအပူၤနာ်က့ၤသ့ၣ်န့ၣ် အဝဲသံဒီးဒ်သိးသိးလီၤမ့ၢ်နီၤ. တၢ်လၢန share က့ၤ တၢ်န့ၣ် န share တ့လၢကျဲကလုာ်ကလုာ်လီၤမ့ၢ်နီၤ. တမ့ၢ်လၢအပှၤရၢမဲာ်သၣ်မုာ်ယုၢ် ပှၤမုာ်မး အမၤတၢ်တုၤ ပှၤနံၤကမှံကမှံနာ်က့ၤ ဒီပုၢ်ဒီဝဲၢ်နီၤ. ဒ်သိးအဝဲမၤတၢ်တုၤအိၣ်ဒီဒူၣ်လီၤစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ, အဝဲ ပှၤမ့ၢ်ကျဲၤဝဲန့ၣ် ပှၤကျဲၤလၢကျဲချံၣ်မ့ၢ်ဂ့ၤ ကျဲကိၢ်မ့ၢ်ဂ့ၤ မ့ၢ်ဒၣ်တၢ်ဒ်သိးသိးလီၤ. ထဲန့ၣ်န့ၣ် တုၤတယာ်ဘၣ်လီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ယဆိကမိၣ်ကဘၣ်တုၤလီၤမ့ၢ်နီၤ. တၢ်ဆၢကတီၢ်ဒ်ဖးယံၤဖိလံ ဒီးတၢ်ဂ့ၢ်အဂၤသ့ၣ်တဖၣ်ဒီးအိၣ်ဝဲဒၣ်လၢဒ်သိးလၢတလါတဘျီတၢ်ဒုးကစီၣ်သ့ၣ်တဖၣ်ဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤ ကသ့ၣ်ညါလီၤမ့ၢ်နီၤ. လၢသုးက့ယဲၢ်တၢ်ပာ်ဖျါမတၤတၢ်လီၢ်အဂၤသ့ၣ်တဖၣ်လၢကီၢ်ရ့ၣ်ကီၢ်ဆၣ်မ့ၢ်ဂ့ၤ လၢကလုာ်ဒူၣ်ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ်စ့ၢ်ကီးန့ၣ် ပသ့ၣ်ညါဘၣ်လၢခဲအံၤမ့ၢ်နီၤ. တၢ်ဒုးတၢ်ယၤအိၣ်ဝဲဒၣ် ဒိၣ်ဒိၣ်မုၢ်မုၢ်လၢတၢ်လီၢ်အါတီၤလီၤမ့ၢ်နီၤ. အဝဲဒီးလၢကလုာ်ဒူၣ်ဖိဟီၣ်ကဝီၤစ့ၢ်ကီး တူၢ်ဘၣ်ခီၣ်ဘၣ်တၢ်ဒ်သိးပဝဲကညီဖိစ့ၢ်ကီးအိၣ်ဝဲစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲလၢာ်မ့ၢ်နီၤ.